ဂီၤနံၤဟါလၢအဂ့ၤ ဒီပုၢ်ဝဲၢ်သရၣ်သမါမိၢ်ပၢ် ပုၢ်ဝဲၢ်တံၤဖိသကိးဖိ ဒ့မုၣ်ဒ့ခွါလၢ အကနၣ်ဝဲအံၤတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ နဒုၣ်နဒါထီၣ်ဝဲသုဝဲကိးဒ်နီၢ်ဂၤဒဲးတက့ၢ်နီၤ. ခဲခဲအံၤန့ၣ်နီၤ ပကလဲၤဝဲဒၣ်လၢအဝဲဖုခၣ်နၢသံဒီးစီၤကပၢၤသူအကိးလွံၢ်လီၤနီၤ. ဒီးတၢ်တဲဝဲဒၣ်လၢ တၢ်ဒီပျဲၢ်ဒီသရၣ်ခံဂၤန့ၣ်န့ၣ် အဝဲဟဲက့ၤဝဲဒၣ်လၢသဝီပူၤလီၤန့ၣ် အိၣ်ဘှံးအိၣ်သါဝဲဒၣ် ဖဲန့ၣ်န့ၣ် ကဘၣ်ဝဲဒၣ်သၢသီလွံၢ်သီညါနီၤ. တၢ်တဲဝဲဒၣ်လၢတၢ်ဒီပျဲၢ်ဒီသရၣ်ခံဂၤန့ၣ်န့ၣ် တဟးထီၣ်ဝဲဒၣ်လၢသဝီချၢဘၣ်ဒီး အိၣ်ဝဲဒၣ်လၢသဝီပူၤလီၤနီၤ. တၢ်ဝဲသ့ၣ်လီၤဘှံးလီၤတီၤ တၢ်တဲဝဲဒၣ် ဒီးအိၣ်ဘှံးအိၣ်သါဘျီဒီး အဝဲတၢ်လၢဖုခၣ်နၢသံန့ၣ် အကဲဝဲဒၣ်လၢသဝီတဖျၢၣ်န့ၣ်အခိၣ်မး တၢ်တဲဝဲဒၣ် အဝဲကဲလၢသဝီအခိၣ်ဒီး ပှၤတမှံၤတပျီၤမ့ၢ်ဂ့ၤ တၢ်တဲဒၣ်ဒ်သိး ပှၤလ့ၣ်ထီၣ်က့ၤလီၤမ့ၢ်ဂ့ၤ မ့ၢ်ဟဲလ့ၣ်ထီၣ်လ့ၣ်လီၤဘၣ်န့ၣ် အဝဲဒၣ် အဝဲဟဲဝဲဒၣ်ဖဲဖုခၣ်နၢသံအဟံၣ်န့ၣ်နီၤ. ဒီးတၢ်တဲလၢဖုခၣ်နၢသံနာ်က့န့ၣ် အမုာ်ဒီးပှၤညီကိးဒ်နီၢ်ဂၤဒဲးလီၤ. တၢ်တဲဝဲဒၣ်လၢစးထီၣ်လၢ ပှၤဖိသၣ်ပြံကဒံပြီကဒီးတုၤလၢ ပှၤသူၣ်က့သးပှၢ်မဲာ်ပိာ်ခွါပိာ် ခိၣ်ဆူၣ်ဝါနၢ်ဝါဒၣ်လဲာ်န့ၣ် အဝဲဖုခၣ်နၢသံန့ၣ် မုာ်ဒီးကိးဒ်နီၢ်ဂၤဒဲးလီၤနီၤ. ဒီးတၢ်တဲဝဲဒၣ်ဒီး ဘၣ်တနံၤနံၤန့ၣ် တၢ်တဲဝဲဒၣ် သဝီလၢအဂၤတဖျၢၣ်န့ၣ် ဖးယံာ်ညါနီၤ. တၢ်တဲဝဲသဝီတဖျၢၣ်န့ၣ် ကဘၣ်ဝဲဒၣ်လၢကီၢ်လၢအဂၤတတီၤနီၤ. တၢ်တဲဝဲဒၣ်လၢ ပှၤကညီလၢညါန့ၣ် အိၣ်ဝဲဒၣ်ဒီး အဝဲသဝီတဖျၢၣ်တဖျၢၣ်န့ၣ် အိၣ်ဝဲဒၣ်အကီၢ်ယံၤမး. အဝဲဒ်သိးပကတဲလၢ အပှၢ်သ့ၣ်မ့ၢ်ဂ့ၤ အကီၢ်အိၣ် ဒီးသဝီသ့ၣ်တဖၣ်န့ၣ် အိၣ်ဝဲဒၣ်ဒီးအတၢ်လီၢ်တၢ်ကျဲနီၤ. ဒီးတၢ်တဲဝဲဒၣ်ဒီး အဝဲတနံၤန့ၣ်န့ၣ် ပှၤလၢသဝီအဂၤတဖျၢၣ်န့ၣ် အဝဲပှၤလၢကီၢ်အဂၤတဂၤန့ၣ် တဂၤတကးဘၣ် တၢ်တဲဝဲ ပီၣ်လိာ်သးခံအိၣ်သၢဂၤလွံၢ်ဂၤနီၤ. ဒီးတၢ်ဟဲဝဲဒၣ်လၢဖုခၣ်နၢသံအဟံၣ်န့ၣ် တၢ်ဟဲဘၣ်လၢကျဲမး. ဒီးတၢ်ဟဲတုၤဝဲဒၣ်လၢဖုခၣ်နၢသံအဟံၣ်န့ၣ်န့ၣ်နီၤ ဖုခၣ်နၢသံန့ၣ် ဖီအီၣ်စၢၤအီၤမ့ၤ ဖီအီၣ်စၢၤအီၤထံဒီးဖီဒုးအီၣ်ဝဲတၢ်အီၣ်တၢ်အီန့ၣ်နီၤ တၢ်တဲဝဲဒၣ်. ဖဲန့ၣ်ဆၢကတီၢ်ဒီး ဖုခၣ်နၢသံန့ၣ် ဖီဒုးအီၣ်လၢတၢ်အဲၣ်တၢ်ကွံ တၢ်မၢမုၢ်နါဆၢနီၤ အဝဲတူၢ်လိာ်သမူသကိးသ့ၣ်တဖၣ်န့ၣ်မုာ်မးနီၤ တၢ်တဲဝဲဖုခၣ်နၢသံန့ၣ် ဒီးတၢ်တဲဝဲဒၣ်ဖဲန့ၣ်ဒီး တၢ်အီၣ်သကိးဝဲမ့ၤန့ၣ် ဖုခၣ်နၢသံန့ၣ် ကိးအီၣ်ဝဲဒၣ်ပှၤတမှံၤသၢဂၤလွံၢ်ဂၤန့ၣ်မ့ၤဒီး အီၣ်သကိးဝဲဒၣ်န့ၣ်န့ၣ် ဒီးတၢ်တဲဒၣ်လၢအကျါတဂၤန့ၣ်န့ၣ်နီၤ တၢ်တဲဝဲဒၣ် ဖုခၣ်နၢသံဖီဒုးအီၣ်ဝဲဒၣ်ပှၤတမှံၤအကျါ အဖီဒုးအီၣ်ဝဲမ့ၤ ဒီးလၢပှၤအီၣ်မ့ၤပှၤတမှံၤအကျါတဂၤန့ၣ်န့ၣ်နီၤ တၢ်တဲဝဲဒၣ် ပှၤတမှံၤတဂၤန့ၣ်န့ၣ် ပှၢ်နၤ မၤတၢ်သ့လီၤ တၢ်တဲဝဲ အကသံၣ်ကသီဒ်သိးလၢ တၢ်ကသံၣ်ကသီလၢတၢ်အူတၢ်လိၣ်မ့ၢ်ဂ့ၤလၢ ဘၣ်ဃးလၢ ဒ်သိးကသံၣ်ကသီသ့ၣ်အိၣ်လီၤနၤ တၢ်တဲဝဲဒၣ် ပှၤဟးဂဲၤလိာ်သးဒ်သိးလၢ ဒ်သိးနကသံၣ်မ့ၢ်အိၣ် ယကသံၣ်မ့ၢ်အိၣ်န့ၣ် အဂဲၤလိာ်သးသ့လီၤ ပှၤတၢ်တဲဝဲဒၣ်ပှၤတဂၤန့ၣ်န့ၣ် အဝဲဒၣ်ဒီး ဖဲန့ၣ်ဆၢကတီၢ်ဒီး ဖုခၣ်နၢသံဒီးအီၣ်မ့ၤဒီး တပာ်သူၣ်ပာ်သးနီတမံၤယဘၣ်နီၤ တၢ်တဲဝဲဒၣ်ဖဲန့ၣ်နီၤ ဖုခၣ်နၢသံအီၣ်မ့ၤလီၤဒီး ဖုခၣ်နၢသံအီၣ်ဝဲဒၣ်မ့ၤသၢဂၤလွံၢ်ဂၤန့ၣ် တဲသကိးပိၢ်သကိးတဲသကိးတဲနံၤသကိးတၢ်ဃဲဃဲန့ၣ်နီၤ ဒီးဒၣ်ဖဲန့ၣ်ဒီး ဖုခၣ်နၢသံဒီးအီၣ်မ့ၤဝံၤလီၤန့ၣ် ဖုခၣ်နၢသံန့ၣ် ဆိပှၤတူၢ်ဘၣ်တမုာ်လၢၤဘၣ်နၤ တၢ်တဲဝဲဒၣ် ဒီးပှၤတမှံၤကျါန့ၣ် အီၣ်မ့ၤအီထံအိၣ်ဘှံးအိၣ်သါဝဲလၢဖျိဝဲန့ၣ် ဒီးဘၣ်လဲၤဒီးလၢတၢ်လီၢ်အဂၤတတီၤဒံးဒီး တၢ်တဲဝဲဒၣ် ဒီးဖဲန့ၣ်ဆၢကတီၢ်ဒီး ဖုခၣ်နၢသံဒီး အီၣ်မ့ၤဝံၤဒီးတူၢ်ဘၣ်တမုာ်လၢၤဘၣ်နၤ တူၢ်ဘၣ်ဒ်သိးလၢအီၣ်မ့ၤဝံၤန့ၣ် ဒ်သိး အစုဒ့ထုးဃ့ခီၣ်ဒ့ထုးဃ့လီၤန့ၣ် ဒ်သိး ထးခိၣ်န့ၣ် ဝ့ခိၣ်ဝ့ခၣ်ဝ့ထီၣ်ဝ့နီၤန့ၣ်ဘျီ တၢ်တဲဝဲဒၣ် ဝ့ၢ် မၤဂ့ၤဒ်လဲၣ်နၤ အဝဲတပာ်သူၣ်ပာ်သးနီတမံၤဒံးဘၣ်နၤ ဘၣ်ဆၣ်သနာ်က့ဖဲန့ၣ်န့ၣ် နာ်က့ဒုးဖုခၣ်နၢသံဒုး အဝဲလၢညါကနၤဖုန့ၣ် ဆဲးန့ၢ်အီၤကသံၣ်အိၣ်လီၤမး ဒီးအဝဲဒၣ်န့ၣ်န့ၣ် ပီဒီးစးထီၣ်ဖဲန့ၣ်ဝံၤဒီး အဝဲန့ၣ် စုဝ့ခီၣ်ဝ့ထးခိၣ်ဝ့ထီၣ်ဝ့နီၤ ဘၣ်ဆၣ်သနာ်က့န့ၣ် အဝဲန့ၣ် ဖုခၣ်နၢသံန့ၣ် တပာ်သူၣ်ပာ်သးနီတမံၤဘၣ်နီၤ ဒီးတၢ်တနံၤညါတၢ်လၤကီလဲၣ်နၤ နာ်က့န့ၣ် အဝဲန့ၣ် တၢ်လၢဖုခၣ်နၢသံန့ၣ် အဝဲန့ၣ် ဆူၣ်မး တၢ်တဲဝဲဒၣ်အဝဲန့ၣ် တၢ်ပီလီၤချၢဃံဖီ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 ဒီး တၢ်ဒဲလီၤစုထံၣ်ခီၣ်ထံၣ်တၢ် ဒဲလီၤမဲာ်သၣ်ထံၣ် ဒဲလီၤခီၣ်ဒ့ ခီၣ်မုၢ်ခိၣ်ထံၣ်ခံထံၣ် ဒီးပီလီၤဟုဖၢထံၣ်ခံထံၣ်ဒီး တၢ်တဲဝဲဒၣ်အတၢ်န့ၣ်လီၤမၢ်လီၤနီၤ. ဒီးဖဲန့ၣ်ဒုး ဖုခၣ်နၢသံဒုး တူၢ်ဘၣ်ဝဲဒၣ်လံနၤ, ပှၤကဘၣ်ဂဲၤယၤတဂၤ တၢ်ဝဲဒုး, အဝဲဆိကမိၣ်လီၤသးလၢအဝဲဒုးပှၤကဘၣ်ဂဲၤယၤတဂၤနၤ, ဒီးအဝဲန့ၣ် တကၠိဖိဒီးတၢ်တဲဝဲဒၣ်ဖဲ အဟံၣ်ခီၣ်ထံးန့ၣ် တၢ်သီၣ်ညါဖီ, တၢ်လီၤတဲသီၣ်ညါဖီတခါ, ဒီးအဝဲဒီးကွၢ်စူၣ်လီၤဝဲဒီးတၢ်ထံၣ်ပသ့လၢတၢ်သွံၣ်တလိၣ်ဒုးတပြဲဘၣ် နတၢ်တဲဝဲဒၣ်, တၢ်သွံၣ်တလိၣ်ဒုးန့ၣ် ဟိးညါကီလဲၣ်ကီလဲၣ်နီၤ, တၢ်သွံၣ်တလိၣ်န့ၣ် ဟိးညါန့ၣ် လဲၤဝဲဒီးကွၢ်လီၤဝဲဒီး တၢ်သွံၣ်တလိၣ်ဒီးဟိး ဖးဒိၣ်တလိၣ်ညါဒီးဟိးကီလဲၣ်ကီလဲၣ်ဒီးယလဲၣ်နၤ တၢ်သွံၣ်တလိၣ် ဒီးဖဲန့ၣ်ဆၢကတီၢ်န့ၣ် အဝဲဝၢ်လီၤလံနၤ, ဖုခါနသံန့ၣ် ဝၢ်လီၤဝဲဒၣ်လၢအဒၢးခါလၢ်န့ၣ်, ကွၢ်ထံဝဲဃဲဃဲ, ကွၢ်ထံဝဲတၢ်သွံၣ်တလိၣ်ဟိးကီလဲၣ်ကီလဲၣ်တကၠိဖိဒီးကဲထီၣ်လၢတၢ်ညၣ်တလိၣ်နၤ တၢ်တဲဝဲဒၣ် ကဲထီၣ်လၢတၢ်ညၣ်တလိၣ်ဘျီဒီး ဖုခါနသံဒီး ဟၢဒီးတၢ်ဘၢဘၢန့ၣ်ဟီ နတၢ်တထံၣ်ဘၣ်တၢ်မၤသးကါနီတဘျီယလဲၣ်နၤ, ဖုခါနသံလဲၤဖီၣ်ထီၣ်ဝဲဒီး တၢ်ဖုခါနသံဟဲက့ၤကၠီထီၣ်လၢ အဝဲအဟံၣ်ပူၤန့ၣ်န့ၣ် တၢ်တဲဝဲ ကၠီထီၣ်ဝဲတၢ်ညၣ်တလိၣ်န့ၣ်န့ၣ်, တၢ်ယဲၢ်လီၤဝဲဃဲဃဲ တၢ်တဲဝဲဒၣ်ဖုခါနသံန့ၣ်, ယဲၢ်လီၤဝဲဒၣ်တၢ်ညၣ်တလိၣ်န့ၣ်ဃဲဃဲနီၤ ယဲၢ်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 လီၤဝဲဒီး ချီထီၣ်ဝဲန့ၣ်, မၤကဲၤထီၣ်ထံချီဒီးချီထီၣ်ဝဲဒၣ်လၢကပၢၤပူၤန့ၣ်, တၢ်ဖုခါနသံဒီးဒွးဘၣ်လံ, ပှၤဂဲၤအီၤဒီးလီၤတံၢ်လံ တၢ်ဝဲဒီး, အဝဲန့ၣ်ဒီးတၢ်ဂဲၤအီၤလီၤ, ပှၤဂဲၤအီၤလီၤ အဝဲသ့ၣ်ညါလီၤတံၢ်လံ ပှၤတဖှဲးန့ၣ်လီၤနၤ, ဒီးတၢ်တဲဝဲဒီးတကၠိဖိဒီး ဖုခါနသံချီထီၣ်မ့ၣ်အူထံချီကလၤလီၤဒီး ပၢနုာ်ဝဲတၢ်ညၣ်ဟါန့ၣ်န့ၣ် အိၣ်ဝဲတုၤလၢပၢနုာ်တၢ်ညၣ်ဟါန့ၣ်ဝံၤလီၤဒီး တၢ်ညၣ်ဒီး နပၢနုာ်လၢထံချီကလၤ ထံချီကလၤထီၣ်ကျး ခြီခြီခြီအကျါဒီး အဝဲမံအညၣ်မံထီဝဲန့ၣ် တၢ်တဲဝဲဒၣ်, ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်တဲဝဲဒၣ်ဖုခါနသံန့ၣ် ကွၢ်လီၤဝဲဒီးတၢ်အံၤဒီး ထွံၣ်မ့ၢ်လၢသဝီပူၤဒီး ဟံၣ်ခါလၢ်မ့ၢ်ထွံၣ်အိၣ်ညီနီဒုဘၣ်မးမ့ၢ်နၤ, ဒုးအီၣ်ညီထွံၣ်ညါတၢ်အံၤ, ဒီးတကၠိဖိဒီးတၢ်ထံၣ်ညီဝဲထွံၣ်ဟဲဃီၤတဒုနၤ, ဟဲဃုအီၣ်တၢ်ဃံတၢ်ဃါလၢပှၤထံတၢလီၢ်ခံန့ၣ်, ဒီးဘၣ်ပိာ်နၤ တၢ်တဲဝဲဒၣ်ဖုခါနသံတဲဝဲဘၣ်ပိာ်နၤ ဝဲထွံၣ်ဧၢ နဆါအီၣ်အိၣ်လံနၤ ဒီးတၢ်တဲဒၣ်ဖဲန့ၣ်ဆၢကတီၢ်ဒီး ဖုခါနသံန့ၣ် ဖီၣ်ထီၣ်ဝဲဒၣ်တၢ်ညၣ်တလိၣ်န့ၣ်ဒီး တၢ်ညၣ်ချီမံဝဲဒီး ယဲၢ်ဘျဲၣ်ဝံၤဒီး လူလီၤန့ၢ်ဝဲဒၣ်ထွံၣ်န့ၣ်, ဒီးဖဲန့ၣ်ဒီးထွံၣ်ဒီးအီၣ်ဝဲန့ၣ် ထွံၣ်အီၣ်ဒီးထွံၣ်ဖျိးဝဲန့ၣ် ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်တဲဝဲဒၣ်လၢ ပှၤနၤမ့ၢ်တၢ်ဒီသကိးလၢအဟဲမံလၢ အဟဲလၢဖုခါနသံဟံၣ်ပီးလီၤသးခံသၢဂၤလွံၢ်ဂၤတဂၤခါန့ၣ် အကျါတဂၤဒ်န့ၣ် အိၣ်တသ့လၢၤဘၣ်နၤ တၢ်တဲဝဲ, ပကဘၣ်က့ၤကလၢသဝီဝဲန့ၣ်လီၤ တၢ်တဲဝဲ, တၢ်အကျါတဂၤန့ၣ်တဲဝဲမး, ပမ့ၢ်တက့ၤဘၣ်ဒ်န့ၣ် ဝဲဒီးယၤဒီးယကသံလီၤမး, ယကဘၣ်က့ၤကလၢပဟဲလၢပှၤဟံၣ်တဖျၢၣ်န့ၣ်န့ၣ် တၢ်တဲဝဲ, ပကဘၣ်က့ၤဝံသးစူၤ ပကဘၣ်က့ၤဘါကညး ကဘၣ်က့ၤမၤ ဘၣ်မၤခုၣ်မၤကဘၣ်က့ၤအီၤလီၤ ပှၤတဂၤအံၤဒုး, မ့မ့ၢ်ပှၤတဂၤအံၤဒုးန့ၣ် တမ့ၢ်ပှၤဖိဒံဖိသၣ်ဘၣ် ပှၤတဂၤအံၤဒုးန့ၣ် ကမ့ၢ်ဝဲဒၣ်သရၣ်ဖးဒိၣ်လၢပှၤတနၢၤနီတဂၤဘၣ်လီၤ. မ့မ့ၢ်ဘၣ်ဃးလၢတၢ်အူတၢ်ပီကသံၣ်ကသီတၢ်လိၣ်တၢ်ဖီတပၤဒုး ပှၤလူၤအီၤတနၢၤဘၣ် မ့မ့ၢ်ပှၤတဂၤအံၤဒုးန့ၣ်, ဒီးဖဲန့ၣ်ဆၢကတီၢ်ဒုးန့ၣ် တၢ်ဒီသကိးအကျါတဂၤနာ်က့ ဒီးလၢအဂၤတဂၤနာ်က့တဲဝဲနၤ, သကိးဧၢ နဒၣ်အံၤဒုးနကဘၣ်က့ၤလီၤနၤ, နလီၤဝါလီၤဘဲ နလီၤသံလီၤဝါလၢာ်လံဒီး နဟးတကဲလၢာ်လဲၣ် မ့ၢ်တၢ်ဘျီအံၤ, ဒီးဖဲန့ၣ်ဆၢကတီၢ်ဒီး တၢ်တဲဝဲဒၣ်လၢတၢ်ဒီသကိးသၢဂၤလွံၢ်ဂၤန့ၣ်န့ၣ် တၢ်ဟဲက့ၤကရီဝဲဒၣ်န့ၣ် ဟဲက့ၤ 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 ဟဲက့ၤဒီးဟဲက့ၤကရီလီၤနၤ တၢ်တဲဝဲဒၣ် ဟဲက့ၤလၢကျဲန့ၣ် ဘၣ်မံအလီၢ်နၤတမံလၢၤဘၣ်နၤ, ဟဲက့ၤဒီးဟဲက့ၤတုၤဝဲဒၣ်လၢ ဖုခါနသံဟံၣ်ဒီး တၢ်ဟဲက့ၤ ပမံလီၤဝဲဒၣ်အဝဲတၢ်ဒီသကိးတဂၤအကျါတဂၤန့ၣ်န့ၣ် ဖဲန့ၣ်ဒီးတၢ်တဲဝဲဒၣ် ဖုဧၢဒီး ပှၤတဂၤဒီး လဲၤပိာ်ဟးပိာ်လိာ်သးခံဒီးပှၤဒီး လဲၤလဲၤတကုာ်ဒီးတၢ်တဲဝဲဒၣ်ဒီး ဘၣ်ဟဲက့ၤကလၢနဟံၣ် ဒီးတၢ်တဲဝဲဒီး ဘၣ်ဟဲက့ၤဝံသးစူၤ ဘၣ်ဟဲက့ၤကလၢနဟံၣ်ဒီး ဘၣ်ဟဲက့ၤသွံၣ်ကွံကညးက့ၤနၤ တၢ်တဲဝဲ မ့ၢ်တဟဲက့ၤလၢ မ့ၢ်တဟဲက့ၤကဒါလၢနအိၣ်ဘၣ်န့ၣ်န့ၣ် အဝဲန့ၣ်ကသံလီၤ တၢ်တဲဝဲ. ဒီးဖဲန့ၣ်ဆၢကတီၢ်န့ၣ်ဒီး ဖုခါနသံဒီးတဲအီၤဒီး ဒီးဝဲဒီးပတမၤမၤသုတၢ်နီတမံၤမးလဲၣ်နၤ, ဒီးဝဲပတူၢ်လိာ်သုဒီးလၢတၢ်အဲၣ်တၢ်ကွံတၢ်ယူးယီၣ်ပာ်ကဲတၢ်မုာ်မုာ်နါဆၢလီၤဒီး ပဒုးအီၣ်ဒီးအီၣ်ဒီးသုဒီး သ့ၣ်ညါဧါနၤလဲၣ် တၢ်အံၤဒီး ဒီးတမၤမၤသုတၢ်နီတမံၤမးလဲၣ်နၤ, ဒီးတၢ်တဲဝဲဒၣ်ဖဲန့ၣ်န့ၣ် ပဝဲမ့မ့ၢ်လၢ အလိၣ် မၤဝဲဒၣ်တၢ်သ့တၢ်ဘၣ်ဒီး ဖုခါနသံတဂၤန့ၣ်ဒုး လီၤဝါလီၤဘဲတဲတၢ်တကဲလၢၤဘၣ်န့ၣ်ဘျီဒုး ကသံလီၤမး. ဒီးဖုခါနသံလဲၤဃီၤလၢဟံၣ်လီၢ်ခံန့ၣ် ဖီၣ်ထီၣ်ဝဲဒၣ်တယီတလိၣ်နီၤ တၢ်တဲဝဲဒၣ်, တၢ်ဖီၣ်ထီၣ်တယီတလိၣ်ဒီး တၢ်အ့ၣ်လီၤဝဲပြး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  အ့ၣ်ဘျဲးလီၤဝဲဒီး တၢ်ထိးပှဲၤလီၤဝဲဒၣ်တတီၤ, တၢ်ရၤန့ၣ် အမဲာ်သၣ်န့ၣ် ဖံးဖံးဖံး သၢထံၣ်ဒီးဒဲတံၢ်လီၤဝဲဒၣ်မဲာ်သၣ်ဖဲန့ၣ် တထံၣ်ပၢပၢဒၢန့ၣ်, ဖး တၢ်တဲဝဲ, လီၢ်ခံန့ၣ် ဟးဂဲၤဒီးပှၤကညီကၢ်သီတဂၤ တဲဝဲ, ယမ့ၢ်နၢ်ဟူထွဲဒီးလၢနမ့ၢ်ဟးဂဲၤဒီးပှၤကညီသီတဂၤဒီးနၤဒ်န့ၣ်, နသံ တၢ်တဲဝဲ, ဖုခါနသံထိၣ်လီၤယၤ ဖုခါနသံတဲလီၤထွဲလီၤယၤန့ၣ်တထံၣ်ဒီး, တၢ်ရၤန့ၣ်န့ၣ် တဲဝဲဒၣ်, ပကတဲလဲၣ် လီၤဂာ်က့ၤဒ်သိးအသွံၣ်အထံဧါ လီၤဂာ်က့ၤဒ်သိးလၢ အကစၢ်န့ၣ် ဟဲက့ၤဂီၤထီၣ်က့ၤဒီး ဟဲက့ၤဘၣ်ဂီၢ်ထီၣ်က့ၤနီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢ ဟဲက့ၤကသါဂ့ၤထီၣ်က့ၤဒီး ဟဲက့ၤအိၣ်ဆူၣ်အိၣ်ချ့ထီၣ်ဝဲလီၤနီၤ. ဒီးမ့မ့ၢ်လၢဖုခါနသံန့ၣ် တဲလီၤလီၤ တၢ်လၢနဟးမၤတၢ်ယၤန့ၣ်န့ၣ် တဂ့ၤဘၣ်. လီၢ်ခံန့ၣ်ဟးမၤနီတဘျီလၢၤတဂ့ၤ. လံၤဖိပှီၤဖိ, တံၤဖိသကိးဖိ ပုၢ်ဝဲၢ်ဖိ, လီၢ်ခံန့ၣ်ဟးမၤဂ့ၤယၤန့ၣ်နီတဘျီလၢၤတဂ့ၤ. ဒီးစးထီၣ်ညီဖဲန့ၣ်န့ၣ် တၢ်တဲဝဲဒၣ်တၢ်ဒီသကိးသၢဂၤလွံၢ်ဂၤန့ၣ်န့ၣ် စံးဘျုးစံးဖှိၣ်က့ၤဝဲဒၣ်ဖုခါနသံဒီး တၢ်ဆဲးလဲၤကဒါဝဲဒၣ်ဆူညါလီၤနီၤ. ဒီးဖဲန့ၣ်န့ၣ် ဖုခါနသံဒီး အဝဲအပျဲၢ်စီၤကပၢၤသူဒီး တအိၣ်ဟံၣ်တဖျၢၣ်ဃီဘၣ်နီၤ တၢ်တဲဝဲ, ဘၣ်ဆၣ်နာ်က့ဒီးအိၣ်သဝီတဖျၢၣ်ဃီလီၤမး. ဒီးတၢ်တဲဒၣ်ဖဲန့ၣ် တယံာ်တမီၢ်ဒီးဖုခါနသံန့ၣ် လဲၤလီၤဟးဝဲဒၣ်လၢအပျဲၢ်စီၤကပၢၤသူအိၣ်န့ၣ်, တဲဝဲဒၣ်ဒီးပျဲၢ်ဖိဒီးမၤယါလဲၣ် ဘှ့ၣ်ဘီၣ်နၤလဲၣ်နၤ, ပဟးလိာ်ကွဲဒီးပဟဲက့ၤဒီး ဟးအိၣ်ကံၢ်အိၣ်ကိးလိာ်ကီၢ်သးသ့နၤ, ဒီးနဘှ့ၣ်ညီဆွ့နၤ, ဒီးစီၤကပၢၤသူကွၢ်ထီၣ်သရၣ်မဲာ်နၤဒီး တဲဝဲဒီး မ့ၢ်ဒီးသရၣ်ဒၣ် ပှၢ်လီၤဘှံးလီၤတီၤယဲနၤ, ဟးလိာ်ကွဲဘျုးသီညါန့ၣ်နီၤ. ဒီးနကဆိကမိၣ်ယဲလဲၣ်နၤ, ဒီးတၢ်အိၣ်သးဒ်သိးလၢ အဝဲဘီၣ်သိၣ်တဒုန့ၣ်အဖီခိၣ်န့ၣ် ပကဘၣ်ဆိကမိၣ်က့ၤဒ်လဲၣ်နၤနီၤ. ဒီးတၢ်တဲဝဲဒၣ်တၢ်ဒီပျဲၢ်ဒီသရၣ်ခံဂၤန့ၣ်န့ၣ် တဲလီၤသကိးသးတၢ်ဖဲန့ၣ်ဒီး ကၠိဖိဒီး တယံာ်ဒီး တယံာ်တမီၢ်ဒီး တၢ်တဲဝဲဒၣ်ဖဲန့ၣ်ဒီး ဘီၣ်သိၣ်ဖးဒိၣ်တဒုန့ၣ် အကလုၢ်သီၣ်န့ၢ်မးလၢသဝီချၢဃံန့ၣ်နီၤ. ဝ့ၢ် ပှၤသဝီဖိဒီသဝီန့ၣ် စးထီၣ်လၢထွံၣ်ဒီး တၢ်တဲဝဲစးထီၣ်လၢထွံၣ်ဖိထွံၣ်ဖးဒိၣ်ထီၣ်ဆီ ပှၤကညီဖိဒီသဝီန့ၣ် ပျံၤတၢ်လၢာ်န့ၣ်ဘျီဒုန့ၣ် တၢ်တဲဝဲကယဲၢ်မ့ၢ်ပှၤသဝီဖိန့ၣ် ပံးဝဲတြဲၤပံးဝဲဖီထွံၣ်အထီၣ်န့ၣ် က့ၤထီၣ်ပျဲဝဲလၢဟံၣ်ပူၤလၢကၠီန့ၣ်ဘျီန့ၣ် တၢ်တဲဝဲဒၣ် န့ၣ်ဘျီန့ၣ်န့ၣ် ဝဲဖုခါနသံန့ၣ် ကွၢ်လီၤဝဲဒၣ်စီၤကပၢၤသူမဲာ်န့ၣ် ပတလိၣ်ဃုလူၤဃုလၢၤဘၣ် တၢ်တဘျီညါဒီး ပထံၣ်လံနၤ, အဟဲကိးသီၣ်ဒီးပကလဲၤရီလီၤနၤ. ဒီးတၢ်တဲဝဲဒၣ်ဖဲန့ၣ်ဆၢကတီၢ်န့ၣ် ဖုခါနသံဒီးအဝဲအပျဲၢ်ဖိစီၤကပၢၤသူန့ၣ် လဲၤကွၢ်ကၠူၣ်ဝဲလီၤနီၤ. လဲၤကွၢ်ကၠူၣ်ဝဲဒၣ်ဘီၣ်သိၣ်ဖးဒိၣ်ဟဲကိးသီၣ်လံနၤ. ဒီးတၢ်တဲဝဲဒၣ်ဖဲန့ၣ်န့ၣ် ဘီၣ်သိၣ်ဖးဒိၣ်ဒုန့ၣ်န့ၣ် တူၢ်ဝဲတန့ၢ်ဘၣ်နၤ. အဝဲဖုခါနသံဒီးစီၤကပၢၤသူလဲၤမၤသံဝဲဒၣ်အဝဲအဖိယါန့ၣ်ဘျီဒုန့ၣ်န့ၣ် အိၣ်ဝဲတသ့လၢၤဘၣ်နၤန့ၣ်ဘျီဒုန့ၣ် တၢ်တဲဝဲဒၣ်လဲၤဟဲအိၣ်သဝီချၢ ဟဲကိးပသူလၢသဝီချၢန့ၣ် ကိးညီန့ၣ် အၢန့ၣ် ကိးပသ့န့ၣ် ဒီးတၢ်တဲဒၣ်ဖဲန့ၣ်ဆၢကတီၢ်န့ၣ် ဘီၣ်သိၣ်ဖးဒိၣ်ဒုဒုဒုန့ၣ်န့ၣ် ဟဲလီၤညါလၢသဝီပူၤလံနၤန့ၣ်ဘျီဒု နအုၣ်ဒီသဝီ တၢ်တဲဝဲဒၣ်ဟဲဝဲလၢသဝီပူၤန့ၣ် ပှၤသဝီဖိဒုန့ၣ်န့ၣ် ပျံၤတၢ်လၢာ် တၢ်ဘီၣ်သိၣ်ဒုဒုတပြဲတၢ်ဘၣ် တၢ်တဲဝဲဒၣ် ဘီၣ်သိၣ်ဒုဒုဒုတပြဲဘီၣ်သိၣ်ဘၣ် ဟဲဝဲလီၤဒုဒုန့ၣ် အနၢ်န့ၣ်ဘီတခီ တၢ်တဲဝဲဒၣ် ဘီၣ်သိၣ်ဖးဒိၣ်ဒုန့ၣ် တဒုဃီညီဝဲဒၣ်ဖဲ ဖုခါနသံ အဝဲအဖုသံဒီး အဟဲကိးပသူ ဟဲဆ့ၣ်နီၤလၢဖုခါနသံအဖုအလီၢ်န့ၣ် တဒုဃီညီတၢ်ဒုန့ၣ် ဖုခါနသံကွၢ်ကၠူၣ်ဝဲန့ၣ် ဖုခါနသံန့ၣ် တဲဘၣ်ဒၣ်ပျဲၢ်စီၤကပၢၤသူန့ၣ် ဝဲဒုတညီဘၣ်နၤ, နၤဒီးယၤဒု ပကဘၣ်မၤယဲလဲၣ်နၤ, ပဃုထံၣ်အီၤဒီးပတထံၣ်အီၤဘၣ်, ပထံၣ်ခဲခဲဒု ပကဘၣ်မၤက့ၤယဲလဲၣ်နၤ, ပကဘၣ်ယါလီၤသု တၢ်တဲဝဲဒၣ်. ဒီးတၢ်ဒီပျဲၢ်ဒီသရၣ်ခံဂၤန့ၣ်ဒီး မ့မ့ၢ်လၢပျဲၢ်စီၤကပၢၤသူဒီး တဲဝဲဒၣ်ဒီး သရၣ်ဒီး ပမ့ၢ်ယါဒီးပပျဲၢ်ဖိလၢသဝီပူၤကျါ ကမၤက့ၤယဲလဲၣ်နၤ, ဒီး အဝဲဒၢးဖီကျါဒီး ဘီၣ်သိၣ်မ့ၢ်ဖီ ဘီၣ်သိၣ်မ့ၢ်အီၣ်ဒီးပှၤသဝီဖိဖဲမး မ့ၢ်အ့ၣ်ဒီး မ့ၢ်ကဲထီၣ်ဒီးတၢ်ဝံတၢ်နါဒီးဖဲန့ၣ်မး ပကမၤက့ၤယါလီၤ. အံၤဘျီပှၤသဝီဖိ ပကဘၣ်ဒုးဒီးသဝီဖိခီခီဒီး ပကဘၣ်ဒုးဒီးဘီၣ်သိၣ်ဖးဒိၣ်ခီခီ ပကမၤကနၢၤလၢၤဧါ တၢ်အံၤဘျီ ဒီးတၢ်တဲဝဲဒၣ်ဖဲန့ၣ်န့ၣ်နီၤ, ဖုခါနသံန့ၣ် အဝဲအဖုဟ့ၣ်အဝဲဒၣ် ချံၣ်ဆၣ်မီလၢအဂၤတမီန့ၣ်န့ၣ် အဝဲလဲၤထုးထီၣ်ဝဲလံနၤ. ဘၣ်ဃးတၢ်တမီန့ၣ်န့ၣ် ဘၣ်ဃးလၢပှၤခးဝဲဒၣ်ဒ်သိးတၢ်ဒူတၢ်ဃိၤတၢ်ဝံတၢ်ကလၤသ့ၣ်ပၣ်ဃုာ်ကၠီလီၤနီၤ. ဒီးတၢ်တမီန့ၣ်ဒီး အဝဲဆူၣ်ဒိၣ်န့ၢ်ဒံးအလီၢ်လၢအလဲၤခးဝဲဒၣ်လၢညါချံၣ်ဆၣ်လၢညါကျါန့ၣ်ဒံးနီၤ တၢ်တဲဝဲ. ဒီးဖဲန့ၣ်ဆၢကတီၢ်န့ၣ် ဖုခါနသံန့ၣ် ထုးထီၣ်ဝဲဒၣ်ချံၣ်ဆၣ်တမီန့ၣ်ဃဲကနၤ, ဒီးတၢ်ဟ့ၣ်လီၤဝဲဒၣ်လၢအပျဲၢ်လၢစီၤကပၢၤသူန့ၣ် လွံၢ်ဘ့ၣ်တၢ်တဲဝဲ. ဒီးဖဲန့ၣ်ဆၢကတီၢ်ဒီး အဝဲကစၢ်ဟံးတီၢ်ဝဲတနီၤန့ၣ်, ဝံၤဒီးချံဆါဒီးပျဲၢ်ဒီးသရၣ်ခံဂၤန့ၣ် စံၣ်လီၤဝဲလၢသဝီပူၤန့ၣ် စံၣ်လီၤဝဲလၢဒၢးခီၣ်ထံးန့ၣ်နီၤ စံၣ်လီၤဝဲလၢ ခိၣ်လါဒ့န့ၣ် စံၣ်လီၤဝဲဒီးတၢ်ကိးပသူထီၣ်ဒၣ် ဟဲလၢအံၤ ဟဲလၢအံၤ ကိးပသူထီၣ်ဝဲန့ၣ်ခီန့ၣ် ဖုခါန့ၣ်သံကွၢ်ဟီဒီးဘီၣ်သိၣ်တဒုဒီး ဟဲဃီၤဘူးထီၣ်ဒီး ဘူးထီၣ်ဒီးလံ ဘူးထီၣ်ဘူးထီၣ်ဒီးအီၤလံနီၤ. ဒီးဖဲန့ၣ်ဆၢကတီၢ်န့ၣ် ဖုခါန့ၣ်သံန့ၣ်နီၤ ခးထီၣ်ညါ ခးညါဘီၣ်သိၣ်တဒုန့ၣ်န့ၣ် ဖီနၤ ဘီၣ်သိၣ်တဒုန့ၣ်န့ၣ်နီၤ ဘၣ်တတီၤ ဘီၣ်သိၣ်တဒုန့ၣ်န့ၣ် အနၢ်န့ၣ်နီၤ. ဒီးတၢ်တဲဒၣ်ဘၣ်လၢအနၢ်ဒီး တၢ်တဘၣ်နီတမံၤဒီး နၢ်နာ်က့ဖျိဖျါအံၤလီၤမး တဘၣ်နီတမံၤဘၣ်နၤ. တမ့ၢ်ပှၤ ဖုခါန့ၣ်သံဆိကမိၣ်ဒီး ဘီၣ်သိၣ်ဒီဒုညါဒီး ကခးခိၣ်သၣ်ဃံဒီးဘၣ်လၢအနၢ်ဒီးယလဲၣ်နၤ. ဘီၣ်သိၣ်ဖးဒိၣ်ဒိၣ်န့ၣ် ဟဲလူၤဆ့ဆိလံနၤ တၢ်လၢတဲဝဲဖုခါန့ၣ်သံဒီး စီၤသ့လီၤမး. စီၤသ့နာ်က့ဒုးကသံၣ်အိၣ်နာ်က့ဒုး တၢ်တဘျီန့ၣ်ဒုးကသံၣ်ဒုး တဂ့ၤဒိၣ်ဒိၣ်လၢၤဘၣ်နၤဧၢ တၢ်တဲဝဲ ဘီၣ်သိၣ်ဖးဒိၣ်တဒုဒုဒီး ပာ်လၢဖးတံၢ်ဂီၢ်တဒုဒီး ဂီၤငါတဒုန့ၣ် ပဲညါဝဲဒီးစုဒ့န့ၣ် လူၤအ့ၣ်ညါဝဲန့ၣ် မ့မ့ၢ်လၢပျဲၢ်စီၤကပသူန့ၣ် အိၣ်လၢဘီၣ်သိၣ်ဖးဒိၣ်အလီၢ်ခံလံန့ၣ်တကပၤန့ၣ် တၢ်တဲဝဲဒၣ် တၢ်ခးတံၢ်ဃီၤညါဝဲဒၣ် ဘီၣ်သိၣ်ဖးဒိၣ်န့ၣ်လၢအချၢဃ့တကပၤန့ၣ်နီၤ. ဘီၣ်သိၣ်ဖးဒိၣ်တဒုဒုန့ၣ် ကိးပသူထီၣ်သ့ဝဲလၢအဂံၢ်လၢဘါလၢန့ၣ် အဝါန့ၣ် ဒီးဖုခါန့ၣ်သံန့ၣ် ခးတံၢ်ဃီၤလီၤဝဲတထံၣ်ဒီးဘၣ်ဒီးလၢအမဲာ်ညါတကပၤန့ၣ်နီၤ. ဘၣ်တတီၤအသးနါပှၢ်န့ၣ် တၢ်တဲဝဲဒၣ် ဘီၣ်သိၣ်ဖးဒိၣ်ဒုန့ၣ်ဒီး ဒွးဝဲပှၢ် ပှၤခံဂၤဒီး မၤအီၤတနၢၤဘၣ်နၤ. ဘျီဒီးဘီၣ်သိၣ်ဖးဒိၣ်န့ၣ် စံၣ်လံနၤ တၢ်ဘျီန့ၣ်ဒီး ဘီၣ်သိၣ်ဖးဒိၣ်န့ၣ် ကစံၣ်ဃီၤလၢသဝီချၢနီၤ. ကစံၣ်လၢသဝီချၢလီၤန့ၣ် တၢ်တဲဝဲဒၣ်လၢဖုခါန့ၣ်သံဒီးစီၤကပသူဒီး လူၤခးဝဲတဘူၣ်လၢၤဘၣ်နၤန့ၣ်ဘျီ တၢ်တဲဝဲဒၣ်ဘီၣ်သိၣ်ဘၣ်က့ၤန့ၣ်ဘျီ ဒူထီၣ်ရုၢ်ရုၢ်ဒီး တၢ်တဲဝဲဒၣ်ဘီၣ်သိၣ်ဖးဒိၣ်တဒုဒုန့ၣ် ဒူထီၣ်ရုၢ်ရုၢ်ဒီး ဒီးသဝီဖိနာ်က့ နအုၣ်ဒီတဖျၢၣ်ဒံးဃီ ပှၤသဝီဖိနာ်က့ တူၢ်တန့ၢ်လၢၤနက့ဘၣ်နၤန့ၣ်ဘျီ တၢ်တဲဝဲ တုၤလၢဘီၣ်သိၣ်တဒုန့ၣ် ကစံၣ်ဃီၤလၢသဝီချၢဘျီဒီး ဖဲန့ၣ်န့ၣ် သဝီပူၤန့ၣ် နအုၣ်လီၤကၢ်ဝဲနီၤ တနအုၣ်လၢၤဘၣ်တၢ်တဘျီန့ၣ်ဒီး ဒီးဖဲန့ၣ်န့ၣ်နီၤ တၢ်ဒီပျဲၢ်ဒီသရၣ်ခံဂၤန့ၣ်န့ၣ် ကလူၤဝဲဒီးလူၤဝဲတဘူၣ်လၢၤယံၢ်ဘၣ်နၤ. ဒီးဖဲန့ၣ်ဆၢကတီၢ်န့ၣ် တၢ်တဲဝဲဒၣ်လၢ သဝီဖိနာ်က့န့ၣ်န့ၣ် ဖဲန့ၣ်သဝီဖိအကျါတနီၤန့ၣ်န့ၣ် ဟဲစံၣ်လီၤဒီးလၢသဝီပူၤနၤ တၢ်တဲဝဲဒၣ် ဟဲစံၣ်လီၤဒီးသဝီပူၤလီၤဒီး ဖုခါန့ၣ်သံဟ့ၣ်လီၤတၢ်ကလုၢ်ခါထီၣ်ဝဲဒၣ်အကလုၢ်လၢ က့ၤထီၣ်ဝဲလၢသုဟံၣ်ပူၤန့ၣ် သုမ့ၢ်တအဲၣ်ဒိးသံဘၣ်န့ၣ် အိၣ်လၢဟံၣ်ပူၤကိးဂၤဒဲး ခဲခဲန့ၣ် ဘီၣ်သိၣ်ဖးဒိၣ်တဒုန့ၣ် အိၣ်လီၤဝဲဒၣ်ဖဲတၢ်ချၢဃံလီၤ. ဒီးပှၤသဝီဖိကျါန့ၣ် က့ၤထီၣ်စံၣ်ဝဲဒၣ်လၢအဟံၣ်ပူၤကိးဒံနီၢ်ဂၤဒဲးလီၤနီၤ တၢ်တဲဝဲန့ၣ်ဘျီဒီး ပှၤလဲၤဃုအီၣ်ဒၣ်ဒီးတဘူၣ်လၢၤဘၣ်. ပှၤလဲၤလၢသံၣ်လၢခုးအီၣ်ဒီးတဘူၣ်လၢၤဘၣ်. ပှၤလဲၤဃုအီၣ်ပှၤ ပှၤလဲၤဃုခးအီၣ်ဒၣ် ပှၤလဲၤတဘူၣ်လၢၤဘၣ် တၢ်တဲဝဲ. ဘီၣ်သိၣ်ဖးဒိၣ်တဒုန့ၣ် အိၣ်တီတီ သဝီချၢဃံန့ၣ် အိၣ်ညီဝဲဒၣ်ဖဲန့ၣ်တနံၤဒီးတနၤန့ၣ် တၢ်တဲဝဲ. ဒီးဖဲန့ၣ်ဆၢကတီၢ်ဘျီဒီး ဘီၣ်သိၣ်ဖးဒိၣ်တဒုန့ၣ်န့ၣ်ဒီး အဝဲထိၣ်လီၤမၢ်ဝံၤအသးနီၤ. ထိၣ်လီၤမၢ်သးဒီး လဲၤခိးဝဲဒၣ်ပှၤသဝီဖိလၢကျဲပူၤန့ၣ် တၢ်တဲဝဲဒၣ် တၢ်အိၣ်ညီလၢကျဲန့ၣ်နီၤ. ဒီးတၢ်တဲဝဲဒီးသ့သ့ဘၣ်ဘၣ်အံၤနၤ, ပှၤသဝီဖိလၢအဂၤတသဝီခံသဝီန့ၣ်ဒီး တၢ်ဟဲထီၣ်လ့လိၤဒီး တၢ်တိာ်ကီၢ်ဒီးလၢဘီၣ်သိၣ်တဒုန့ၣ်ဒီး ဘီၣ်သိၣ်ဖးဒိၣ်တဒုဒီး တၢ်အ့ၣ်ဘၣ်ဒီး တၢ်အီၣ်တနီၤဒီး တၢ်အ့ၣ်ဒီးတနီၤဒီး တၢ်သံတနီၤဒီး အတမ့ၢ်လၢအသံဘၣ် ပှၤဒိၣ်န့ၣ်န့ၣ် အသံနာ်က့န့ၣ် အသံဝံၤဒီးအမူထီၣ်က့ၤမး တၢ်တဲဝဲ. ကဲထီၣ်ဒီးလၢတၢ်နါဒီးတဝဲ, ကဲထီၣ်ဒီးလၢတၢ်နါလီၤဒီး တၢ်နါဒိၣ်န့ၣ်န့ၣ် ပှၤကညီကျါဒီး ကဲထီၣ်ဒီးဘီၣ်သိၣ်တၢ်နါန့ၣ် တမ့ၢ်လၢဘီၣ်သိၣ်ဖးဒိၣ်ဒုန့ၣ်ဘၣ်ဒီး ကဲထီၣ်ဘီၣ်သိၣ်ဖိတၢ်နါန့ၣ် နာ်က့ဒီး မ့ၢ်တၢ်ခိၣ်သၣ်ဃံတနီၤဒီး ကဲပှၤကညီ ဒီးစုဒ့ခီၣ်ဒ့ကဲထီၣ်က့ၤလၢဘီၣ်သိၣ်နီၤ တနီၤနီၤန့ၣ် တၢ်တဲဝဲဒၣ်. လီၤဒီး ဖဲန့ၣ်ဆၢကတီၢ်ဒီး တၢ်ဟဲလိာ်ဝဲဒၣ်လၢ အဝဲဖုခၣ်နၢသံသဝီန့ၣ် တၢ်တဲဝဲ ဟဲဝဲလိၤလိၤ ဒီးလၢဖုခၣ်နၢသံသဝီလီၤဒီး ပှၤကညီတနီၤနီၤန့ၣ် တဆိကမိၣ်ပာ်သူၣ်ပာ်သးဘၣ်ဒီး လူၤအ့ၣ်ဘၣ်ဒီးပှၤသဝီဖိဝဲန့ၣ်န့ၣ်, န့ၣ်ဘျီဒုန့ၣ် သဝီတဖျၢၣ်န့ၣ်န့ၣ် ကးလိာ်သးလၢ ကဲထီၣ်ညါလၢဘီၣ်သိၣ်တၢ်နါန့ၣ် တဝဲ, တနီၤနီၤန့ၣ် မဲာ်ပီၢ်ခၣ်ပီၢ်တနီၤနီၤန့ၣ်န့ၣ် စုဒ့တိၢ်ခီၣ်ဒ့တိၢ်ဧါ တနီၤနီၤနာ်က့န့ၣ် ကဲထီၣ်လၢဘီၣ်သိၣ်တၢ်နါန့ၣ်ဘျီဒုန့ၣ် ဒီဒူၣ်ဒီသဝီန့ၣ် ဖဲန့ၣ်ဘျီဒု တၢ်ဒီပျဲၢ်ဒီသရၣ်ခံဂၤန့ၣ်ဒု မၤတဘၣ်လၢၤဘၣ်နၤ, ဆိကမိၣ်ထီၣ်ဝဲလီၤနၤ, မ့ၢ်ဘျီဒု ပဒုးတနၢၤလၢၤဘၣ်, မ့ၢ်ပှၤတဒူၣ်အံၤဒု ကဲထီၣ်က့ၤဒီသဝီ ကဲထီၣ်က့ၤလၢဘီၣ်သိၣ်တၢ်နါဒီသဝီဒု ပမၤတနၢၤလၢၤဘၣ်နၤ. တၢ်တဲဝဲဒၣ်လၢဖဲန့ၣ်ဆၢကတီၢ်ဒီး တၢ်ဒီပျဲၢ်ဒီသရၣ်ခံဂၤန့ၣ်န့ၣ် တၢၢ်လံနၤ, ဝံၤထီၣ်မဲာ် ဝံၤထီၣ်ဟုသးမံၤ ဆွံဘိၣ်ထီၣ်ကပၢၤမတၤဒု ပီဝံၤဘၣ်ဂီၢ်ဒီး ကၠီထီၣ်ချံ ကၠီထီၣ်ချံ ကၠီထီၣ်ကျါ ကၠီထီၣ်ဃဲၤ ကၠီထီၣ်ဒီဒီး တၢၢ်လီၤနၤန့ၣ်ဘျီဒု တၢ်တဲဝဲ. ဖုခၣ်နၢသံဒုန့ၣ်ဘျီဒီး ဖုခၣ်နၢသံဝံထီၣ်ဝဲဒၣ် အဖုဟ့ၣ်အီၤချံဆါယဲၢ်မီန့ၣ်န့ၣ် ဝံထီၣ်ယဲၢ်မီဒဲးန့ၣ်ဘျီဒီး ဟ့ၣ်လီၤဝဲဒၣ်လၢအဝဲ အပျဲၢ်ဖိစီၤကပၢၤသူန့ၣ်ခံမီ, အကစၢ်ကၠီဝဲသၢမီတဲဝဲ တၢ်တဲဝဲဒၣ်. ဒီးနာ်က့လၢအချံဆါလၢအဂုၤအဂၤဒ်သိးလၢ အဝဲ ကသံၣ်ကသီတပၣ်ဘၣ်ဒီး ချံဆါပၣ်ဒီဒူၣ်ဝဲ ချံဆါဒီဒူၣ်ဝဲ တၢ်တဲဝံတဂၤတဝံန့ၣ် ပီလိာ်သးခံဒီးတၢ်ဝဲန့ၣ် စံၣ်မးစံၣ်လီၤတၢ်ဘျီန့ၣ်ဒီး တၢ်တဲဝဲ ဒ်စံၣ်ဒီးတၢ်ဒ်လူၤအီၤလီၤနၤန့ၣ်ဘျီဒီး ဖုခၣ်နၢသံဒီးတဲဝဲဒၣ်ပျဲၢ်ဖိဧၢ စံၣ်နၤလၢမဲာ်ညါန့ၣ် ယခိးခးဝဲဒၣ်ပှၤတဒူၣ်ဘီနၤ, တဘၢဘၢန့ၣ်ဟီဧါနၤ, တၢ်တဲဝဲဒၣ်ဖုခၣ်နၢသံန့ၣ် ဖံးထီၣ်ဝဲဒၣ်ချံဆါန့ၣ်နီၤ, ခးဝဲဒၣ်လၢ အဝဲအချံဆါလၢဘၣ်ဃးလၢပှၤခးသံတၢ်ကလၤန့ၣ်မး, ဒီးခးလီၤဝဲဒၣ်န့ၣ် ခးဝဲဒၣ်န့ၣ် ထၢကနၤ ဘၣ်ညီဝဲဘၣ်ဝဲဒၣ်လၢ ပှၤကညီကဲထီၣ်တၢ်နါဘီၣ်သိၣ်တၢ်နါတဂၤဒီး သံလီၤဘှ့ၣ်တၢ်ရဲလီၤ တၢ်တဲဝဲ လီၤဘှ့ၣ်ညီတဂၤ, ဒီးအဝဲခးဒီးသီတထံၣ်နၤ လီၤဘှ့ၣ်ဒီးတဂၤ, ခးဒီးသီတထံၣ်လီၤဘှ့ၣ်ဒီးတဂၤ, တၢ်ခးညီဝဲပှဲၤထီၣ်12 ဂၤန့ၣ် လီၤဘှ့ၣ်ညီ12 ဂၤဒီး ဖဲန့ၣ်ဆၢကတီၢ်န့ၣ် တၢ်တဲဝဲဒၣ်ဖဲ အဟဲလူၤပိာ်ကၠိအီၤတကျါန့ၣ်န့ၣ် လီၤဘှ့ၣ်ဝဲညီဒီဖှဲးန့ၣ်တဲဝဲ, ဒီးမ့မ့ၢ်လၢတၢ်တဲဝဲဒီး မ့မ့ၢ်လၢသဝီပူၤကျါန့ၣ်ဒုး ဘီၣ်သိၣ်တၢ်နါကျါန့ၣ်ဒုး အိၣ်ဒံးနၤ ပှၤကညီကဲထီၣ်ဘီၣ်သိၣ်တၢ်နါကျါန့ၣ်န့ၣ် အိၣ်ဒံးနၤဘၣ် အဂၤ50 60အိၣ်ဒံးဝဲ တၢ်တဲဝဲဒၣ် ဒီးဖဲန့ၣ်ဆၢကတီၢ်ဒီး တၢ်ဒီပျဲၢ်ဒီသရၣ်ခံဂၤန့ၣ်ဒုး ဖျိးလၢပှၢ်ပူၤလံနၤန့ၣ်ဘျီဒီး အိၣ်လၢသဝီတမုာ်လၢၤဘၣ်န့ၣ်ဘျီဒီး တၢ်ပှၤဒီသဝီကဲထီၣ်ဂ့ၤလၢ ဘီၣ်သိၣ်တၢ်နါဒီသဝီ ကဲထီၣ်ဂ့ၤလၢ တၢ်ဝံတၢ်နါဒီသဝီန့ၣ်ဘျီဒီး ပှၤခံဂၤန့ၣ်အိၣ်လၢသဝီတမုာ်လၢၤဘၣ် ဖျိးလီၤန့ၣ်ဘျီ တၢ်လွဲလီၤနီၤန့ၣ်ဘျီ လွဲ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 ဝဲဒၣ်လၢ တၢ်လီၢ်ဂၤတတီၤန့ၣ်န့ၣ် အဝဲဒၣ်လဲၤလၢတၢ်လီၢ်ဂၤတတီၤလီၤ တၢ်ထံၣ်ဝဲဒၣ်လၢ ဒဲဖိၣ်ဃဲတဖျၢၣ်နၤ တၢ်တဲဝဲဒၣ်ဒီးလဲၤတုၤလၢဒဲဖိၣ်ဃဲတဖျၢၣ်န့ၣ် တၢ်လီၢ်တတီၤန့ၣ်အိၣ်ဝဲဒၣ်လၢ ထံကျိဖိအကွၢ်ခံန့ၣ်နီၤ တၢ်တဲဝဲ ထံၣ်လၢဒဲတဖျၢၣ်ဒီး အဝဲလဲၤလဲၤထီၣ်ဝဲဒၣ်လၢဒဲတဖျၢၣ်န့ၣ်အပူၤန့ၣ် ထံၣ်ဝဲဒၣ်လၢဒဲတဖျၢၣ်အပူၤန့ၣ် ဒ်သိးလီၤဂာ်ဒ်သိးလၢပှၤဆိၣ်အူဝဲဒၣ်မ့ၣ်အူဖးဆါန့ၣ်န့ၣ် အလီၢ်ကဲဒ်နၤ တၢ်တဲဝဲဒၣ် လီၤဂာ်ဒ်သိးလၢပှၤဖီတ့ၢ်အီၣ်ဝံၤဒီး ပှၤအီၣ်မ့ၤအီထံဝံၤဒီးပှၤလီၢ်ဟးလီၤနီၤ တၢ်တဲဝဲဒၣ်လီၤဂာ်ဒ်သိးကန့ၣ်လီၤန့ၣ် ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်တဲဝဲဒၣ်ဒီး ဒဲတဖျၢၣ်ဒုးအကစၢ်ကဘၣ်အိၣ်ဝဲဒၣ် ဒဲတဖျၢၣ်အပူၤဒုး ဒ်သိးလီၤဂာ်လၢပှၤထိးလီၤအဝဲဖုဒါခိၣ်န့ၣ် အလီၢ်ဘီ လီၤဂာ်လၢပှၤကညီအိၣ်တဂၤမးနၤ တၢ်တဲဝဲ ဒီးဖဲန့ၣ်ဆၢကတီၢ်န့ၣ် ဖုခၣ်နၢသံဒီးပျဲၢ်ဖိခံဂၤန့ၣ်ဒီး အိၣ်ဝဲန့ၣ် အိၣ်ဝဲဒၣ်ထီၣ်အိၣ်ဝဲဖဲဒဲပူၤဒီး အိၣ်ဝဲဒၣ်ဃိဒိခံဂၤန့ၣ်ဒီး ကတဲာ်ကတီၤထီၣ်ဖီမ့ၤဖီထံနီၤ တၢ်တဲဝဲ အဝဲခံဂၤန့ၣ် ဝံဒီးဘုသးမ့ၢ်ဆွံယ့ၣ်မူနီၤယ့ၣ်လီၤမး ဒီးကစၢ်ကပၢၤ ဖီဝဲဒၣ်တၢ်ဖဲန့ၣ် လၢအဝဲဒဲတဖျၢၣ်န့ၣ်ပူၤန့ၣ်နီၤ ဒီးဖီဒၣ်အီၣ်မ့ၤအီထံအိၣ်ဘှံးအိၣ်သါတကၠိဖိဒီး နၢ်ဟူဒၣ်ကလုၢ်သီၣ်လၢ ပှၤကလုၢ်သီၣ်ပှၤကိးသီၣ်ရၤနၤ ခူခူခူ ဒီး အဝဲခံဂၤန့ၣ် ကွၢ်န့ၣ် ကၠီၣ်ထံထီၣ်သးယ့ၣ်နၤ မုၢ်န့ၣ်တၢ်အံၤမတၤလဲၣ်နၤ ပှၤကိးသီၣ်တဂၤဒီးယလဲၣ်နၤ ဒီးဖဲန့ၣ်ဆၢကတီၢ်ဒီးတၢ်တဲဝဲဒၣ် အဝဲကွၢ်စူၣ်ဝဲဒၣ်လၢဒဲ အဝဲဖုဒါကဆိးန့ၣ်န့ၣ် ထံၣ်လၢဖုသးပှၢ်တဂၤနၤ, ဖုသးပှၢ်တဂၤန့ၣ်န့ၣ်ဒုး ခိၣ်ဝါနၢ်ဝါ ခိၣ်ဘံၣ်ခၣ်ဘံၣ်လံနၤ, ခိၣ်ဆူၣ်ဖးထီ တၢ်တဲဝဲ ခၣ်ဆူၣ်နၤဖးထီ တၢ်တဲဝဲ, ဟဲက့ၤဒူကူ ဒူကူ ဟဲက့ၤ ဟဲက့ၤ ဟဲက့ၤဒီး ဟဲက့ၤထီၣ်လၢဒဲပူၤန့ၣ်နီၤ, ဟဲက့ၤထီၣ်လၢအကစၢ်ဒဲပူၤန့ၣ်ဒီး ဖုသးပှၢ်န့ၣ်ဒီး အကစၢ်ဒဲလီၤဒီး အဝဲဒၣ်ဟဲက့ၤထီၣ်လၢဒဲပူၤဘျီဒီး သံကွၢ်သံဒိးဝဲဒၣ်တၢ်ဒီပျဲၢ်ဒီသရၣ်ခံဂၤန့ၣ်ဒီး တၢ်လံၤဖိဒီးသုကလဲၤဖဲလဲၣ်တၢ်အံၤ, တၢ်လီၢ်တတီၤအံၤန့ၣ် ပှၤကညီပှၤသဝီဖိမ့ၢ်ဂ့ၤ ပှၤဟဲတတုၤနီတဂၤဘၣ်တၢ်တဲဝဲ, ပှၤဟဲနီတဘျီဘၣ်, ပှၤကဟဲဟးတၢ်လီၢ်ဝဲန့ၣ် ပှၤဟဲတအိၣ်နီတဂၤဘၣ်, တုၤလၢပှၤမ့ၢ်ဟဲဘၣ်ဖဲတၢ်လီၢ်ဝဲန့ၣ်န့ၣ် တၢ်လီၢ်တၢ်ကျဲဒ်သိးလၢသဝီပူၤမ့ၢ်ဂ့ၤ တၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ်န့ၣ် ကဘၣ်ကိၢ်ဘၣ်ဂီၤလီၤ. တၢ်လၢဖုသးပှၢ်န့ၣ် တဲပၠး တဲဝဲဒၣ်အဝဲ ဖုခၣ်နၢသံဒီး အဝဲ စီၤကပၢၤသူဒ်န့ၣ်နီၤ. ဖုသးပှၢ်တဲယၤန့ၣ်န့ၣ်ဝံၤဒီး ဖုခၣ်နၢသံ စံးဆၢဝဲဒၣ်အဝဲဖုသးပှၢ်ဖးဒိၣ်တဂၤန့ၣ် ဖုဖးဒိၣ်တဂၤန့ၣ်န့ၣ်, မ့ၢ်ဖုဧၢ, တၢ်ဝဲဒၣ် တၢ်ကီတၢ်ခဲအိၣ်ထီၣ်ဒုးမးကါဒၣ်, ပသဝီဒီတသဝီန့ၣ် ကဲထီၣ်က့ၤလၢတၢ်ဝံတၢ်နါဘီၣ်သိၣ်ဖးဒိၣ်တဒုဒုန့ၣ် အ့ၣ်အီၤဒီး ကဲထီၣ်က့ၤလၢတၢ်ဝံတၢ်နါ, ဒီးကဲထီၣ်က့ၤလၢအဝဲဘီၣ်သိၣ်တၢ်နါနီၤ, ဒီး လီၤတတးပအိၣ်ဂ့ၤခံဂၤဒီး ယဒီးယအိၣ်ဒီးယပျဲၢ်ဖိခံဂၤဒီး အဝဲပဘၣ်စံၣ်ဝဲန့ၣ်, ပမ့ၢ်တစံၣ်ဘၣ်ဒီး ပအိၣ်ဂ့ၤလၢသဝီပူၤအိၣ်ဂ့ၤမုာ်လၢ်နၤ, အိၣ်န့ၣ်ထံၣ်ပှၤအၢပှၤသီတၢ်တဂ့ၤတၢ်တဝါလဲၣ်လဲၣ်ဒီး ပကမၤသံခဲလၢာ်ဒီး ပကမၤသံဒီးတနၢၤယံဘၣ်နၤတၢ်ဒ်အံၤဘျီ တၢ်အါလၢကဲဆီးဒ်န့ၣ်တဘၢဘၢန့ၣ်ဘျီဒီး ပဟဲစံၣ်ဝဲဒၣ်န့ၣ်, ပဟးစံၣ်ဒီးပဆိကမိၣ်ကပီထီၣ်ထံကျိဖိတဝဲဒီး ပပီထီၣ်ဝဲဒၣ်န့ၣ်, ပပီပပီဒီးဟဲထီၣ်တုၤဝဲဒၣ်လၢနဒဲန့ၣ်နီၤ, ဒီးပဟဲတုၤနဒဲဒီး အခီၣ်ထံးဒီး ပတထံၣ်နၤဘၣ်ဒီး ပတဃ့ဝံသးစူၤ ပတဃ့သကွံၢ်ကညးကီးတၢ်လၢနၤယံဘၣ်ဒီး ပဟဲဖီဂၤဒဲမ့ၤလၢနဒဲပူၤဒီး အဝဲ ဖုသးပှၢ်တၢ်န့ၣ်ဒီး ဖုဖးဒိၣ်ခိၣ်ဆူၣ်ဝါတၢ် ခါဆူၣ်ဝါတၢ်န့ၣ် တဲဆၢဝဲဒၣ် အဝဲဖုခါနသံန့ၣ်, တလိၣ်ဘၣ် တၢ်လံၤဖိ, အဝဲန့ၣ် သုဝဲသုကျါန့ၣ် တဘၣ်နီတမံၤဘၣ်. ယသ့ၣ်ညါလီၤ မ့မ့ၢ်ပှၤဟဲထီၣ်လၢယဟံၣ်ပူၤန့ၣ်, ပှၤတဂၤလၢအဟဲထီၣ်ဘၣ်ဒ်သိးလၢယဟံၣ်ပူၤန့ၣ် ယသ့ၣ်ညါအဝဲအဂ့ၢ်လီၤမး. ယကွၢ်လီၤဝဲဒၣ်သုဂ့ၢ်သုကျိၤန့ၣ် ယသ့ၣ်ညါဝဲဒၣ်လီၤ ဒီးတဲဝဲဒၣ် ဒီးဖုဖးဒိၣ်တဂၤန့ၣ်န့ၣ်နီၤ တၢ်တဲဝဲဒၣ် ဖဲန့ၣ်ဆၢကတီၢ်ဒီး အီၣ်သကိးကဒါဒီးမ့ၤဒီး အဝဲ ဖုခါနသံဒီးအဝဲ စီၤကပၢၤသူသၢဂၤန့ၣ် အူကလံၤဒၣ်ဝဲသၢဂၤန့ၣ်န့ၣ်, အူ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 ကလံၤဒီး ဖဲန့ၣ်ဆၢကတီၢ်ဒီး ဖုခါနသံန့ၣ် သံကွၢ်ဒီး ဖုမ့ၢ်ဒီးနဲလၢညါနအိၣ်တၢ်လီၢ်ကီဖဲလဲၣ်မး, ဒီးနအိၣ်ပှၢ်ပူၤဖဲန့ၣ် ဆံးယ့ဆံးမီၢ်လံကီးလဲၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်တဲဒၣ်လၢဖုသးပှၢ်တဂၤန့ၣ် တဲဝဲဒၣ် တဲဆၢဝဲဒၣ်ဖုခါနသံန့ၣ်, လံၤဧၢ, တၢ်လီၢ်တတီၤန့ၣ် ယဟဲအိၣ်ဝဲဒၣ်ကိးလၢအနံၣ် 120 လံမး. ဒီးယအိၣ်တၢ်လီၢ်တတီၤန့ၣ် ယအိၣ်ဒၣ်ဒဲတဖျၢၣ်လီၤ တမီၢ်လံဘၣ်, အိၣ်နံၣ်ဝဲဒုး အိၣ်နံၣ် 120 လံ. လၢညါညါန့ၣ်န့ၣ် ဘီၣ်သိၣ်ဖးဒိၣ်တဒုန့ၣ်လီၤ. တၢ်ဂ့ၢ်တၢ်ကျိၤလၢညါန့ၣ် ဘီၣ်သိၣ်ဖးဒိၣ်တဒုန့ၣ် အဂ့ၢ်အကျိၤအဃိန့ၣ်ဒီး အဝဲန့ၣ် ယဟဲစံၣ်ဖျိးထီၣ်ဝဲဒၣ်လၢတၢ်လီၢ်တတီၤအံၤဒီး ယဟဲအိၣ်ဝဲဒၣ်လၢတၢ်လီၢ်တတီၤအံၤန့ၣ်, ဘၣ်ဆၣ်သနာ်က့န့ၣ်န့ၣ် လၢယသဝီ လၢသဝီတဖျၢၣ်န့ၣ်အပူၤန့ၣ်န့ၣ် အဝဲယသကိးအိၣ်တ့ၢ်တဂၤ, ယသကိးအိၣ်တ့ၢ်တဂၤန့ၣ်န့ၣ် အဝဲဒၣ်ဒီး ဘီၣ်သိၣ်ဖးဒိၣ်ဒုးပျံၤအီၤတဲာ်, ဘီၣ်သိၣ်ဖးဒိၣ်တဒုန့ၣ်ဒုးတနၢၤအီၤဘၣ် တၢ်တဲဝဲ. ဘၣ်ဆၣ်သနာ်က့န့ၣ်န့ၣ် တၢ်တဲဝဲဒၣ်ဖဲသဝီပူၤဖဲန့ၣ်န့ၣ်ဒီး အဝဲဒၣ်န့ၣ် အဒံၣ်အဖိအလံၤဒီး အဝဲလၢအဝဲတဂၤအဃိန့ၣ်ဒီး အဖိအလံၤအါထီၣ်က့ၤဒၣ်ဝဲလီၢ်ခံကယီကယီဒီး ပၢတုၤဒၣ်ဒီးဝဲဒၣ်လၢနစိၤခဲခဲန့ၣ် လံၤဧၢ တၢ်တဲဝဲ. ဒီးဖဲန့ၣ်န့ၣ် ပှၢ်ဖုခါနသံဆိကမိၣ်ထံကီၢ်ဒီး အီၤနၤ မ့ၢ်နၤကါယဖုနၤကါသၢနၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ်နီၤ တၢ်တဲဝဲဒၣ်ဒီးဖုခါနသံန့ၣ် တဲက့ၤဝဲဒၣ် ကိးထီၣ်က့ၤဝဲဒၣ် ဖုဖးဒိၣ်တဂၤန့ၣ်လၢအဖုမံဒီး ဒီးဖဲန့ၣ်ဆၢကတီၢ်န့ၣ်န့ၣ် ဖုသးပှၢ်န့ၣ်တစံးဆၢဒံးဘၣ်နၤ. ဒီးဖုခါနသံနာ်က့ ကစၢ်ဆိကမိၣ်အံၤနၤ မ့ၢ်ယဖု, ယဖုမ့ၢ်ယတဖုဘၣ်လဲၣ်နၤ, ဖုသးပှၢ်တဂၤတဲဝဲဒၣ်ဖုတဂၤန့ၣ်အဂ့ၢ်ဒုး. ဒီးဖဲန့ၣ်ဆၢကတီၢ်န့ၣ်န့ၣ် အီၤ ဖုခါနသံဆိကမိၣ်ဝဲဒၣ်လၢ ယဖုအသံန့ၣ်ဒုး ဘီၣ်သိၣ်ဖးဒိၣ်တဒုန့ၣ် ကညီၤထီၣ်ဒီးလဲၤဆ့ၣ်နီၤကညီၤညါလၢယဖုအသွၣ်ခိၣ်ဒုန့ၣ်, အဝဲန့ၣ်ဒုးကမ့ၢ်ယဖုလီၤတံၢ်လံဝဲဒၣ်ဝဲန့ၣ်ဒုး. တၢ်လၢညါဒီးဘီၣ်သိၣ်ဖးဒိၣ်တဒုန့ၣ် တဟဲလၢသဝီပူၤနီတဘျီဘၣ်ဒီး, စးထီၣ်ညီဖဲယဖုသံန့ၣ် အဝဲဘီၣ်သိၣ်ဖးဒိၣ်တဒုန့ၣ် ဟဲညီန့ၣ် တၢ်တဲဝဲ. ဒီးဖဲန့ၣ်ဆၢကတီၢ်ဒီး ဝဲ ဖုသးပှၢ်န့ၣ်န့ၣ် ကွၢ်ဝဲဒၣ် ဖုခါနသံမဲာ်န့ၣ် တဲဝဲတၢ်လံၤ, အဝဲန့ၣ် အဝဲန့ၣ်လီၤမး, သးသကိးလၢညါန့ၣ် ကဲဝဲဒၣ်နဖုဧါ တၢ်န့ၣ်. ဒီးတၢ်ဖုခါနသံတဲဆၢဝဲဒၣ်ဖုသးပှၢ်တဂၤန့ၣ်လီၤ. တဲအဝဲန့ၣ်ယဖုလီၤနီၤ, ယတိၢ်နီၣ်ဘၣ်ဝဲဒၣ် တချုးဝဲဒၣ်လၢ အဝဲ ယဖုအသံတနံၤဒီးဖဲန့ၣ်န့ၣ်နီၤ, အဝဲဒၣ်ဖဲန့ၣ်န့ၣ် ယထံၣ်ဝဲဒၣ်လၢ ဘီၣ်သိၣ်ဖးဒိၣ်တဒုန့ၣ်န့ၣ်နီၤ, ဘီၣ်သိၣ်လၢအနၢ်ဘီတခီဖးဒိၣ်တဒုန့ၣ်န့ၣ် လဲၤဆ့ၣ်နီၤဝဲဒၣ်တီတီဝဲဒၣ်ဖဲယဖုအသွၣ်ခိၣ်န့ၣ်န့ၣ်, ဒီးဖဲန့ၣ်ဆၢကတီၢ်ဒီး ယဆိကမိၣ်ထံက့ၤလီၤနၤ, ယဟဲထံၣ်ဒီးနၤထံကီး နတဲထီၣ်တၢ်ဂ့ၢ်တၢ်ကျိၤ, နတဲထီၣ်ဝဲတၢ်ဂ့ၢ်တခါဘၣ်ဃးလၢ ဘီၣ်သိၣ်ဖးဒိၣ်ပျံၤဝဲဒၣ် အဝဲ နသကိးလၢညါတဂၤန့ၣ်ဒုး ကမ့ၢ်ဝဲဒၣ်ယဖုတဂၤအံၤလီၤမး. ယဆိကမိၣ်ထံကီးန့ၣ် လီၤတံၢ်လီၤနၤ. ဒီးဖဲန့ၣ်ဆၢကတီၢ်ဖုသးပှၢ်န့ၣ် တဲဝဲဒၣ် အဝဲန့ၣ်မး မ့ၢ်ဒၣ်ယသကိးလီၤမး. ဒီးဖဲန့ၣ်ဆၢကတီၢ်န့ၣ် ဝဲန့ၣ် တၢ်ဒီသကိးကဲထီၣ်လၢဒီသကိးလံနၤ, ဖုသးပှၢ်ဒီးဖုခါနသံဒီး အပျဲၢ်ဖိစီၤကပၢၤသူဒီး တွဲဒီးလံနၤ. စးထီၣ်ဖဲန့ၣ်ဆၢကတီၢ်ဒီးတွဲဒီးဝဲဒၣ်ခံဂၤန့ၣ်န့ၣ် ခံဂၤသၢဂၤန့ၣ် အိၣ်ဒီးဝဲဒၣ်ဖဲန့ၣ်လံနီၤ. အိၣ်အိၣ်အိၣ်ဖဲန့ၣ်ဒီး တၢ်အဝဲဖုသးပှၢ်န့ၣ်ဒီးတဲဝဲဒီး လံၤဧၢဒီး ဝဲဒီးပသးပှၢ်ထီၣ်ဂီၤလံဒီး ပမ့ၢ်အဲၣ်ဒိးအဲၣ်ဒိးအီၣ် အဲၣ်ဒိးအီၣ်အဲၣ်ဒိးအီဒီး သုဝဲဒီးသုကဘၣ်လဲၤဃုအီၣ်စၢၤကီးပှၤတၢ်ယဲနီၤ. သုဝဲသ့ၣ်ညါဘီဒံးကီးတကဲနီၤ. ဒီးဖဲန့ၣ်ဆၢကတီၢ်ဒီး ဖုခါနသံဒီးစီၤကပၢၤသူဒီး တဲဝဲဒၣ်အၢဒီး ဘၣ်နီတမံၤဝဲသ့ၣ်ဧါ နဖုဂၤဒီး လိၣ်ဝဲသ့ဧါနၤ ပဒီသကိးအါထီၣ်ကီးဒီးနၤတဂၤဒီး မုာ်ဘၣ်ပှၤဖးဒိၣ်ညါနၤ. ဒီးတၢ်တဲဒၣ်ဖဲန့ၣ်ဆၢကတီၢ်ဒီးအဝဲ ဖုခၣ်နၢသံဒီးအဝဲ အပျဲၢ်ဖိစီၤကပၢၤသူဒီး လဲၤဃုအီၣ်ဃာ်အီၣ်ဃာ်ဒီးတၢ်လံနၤနီၤ တၢ်တဲဝဲဒၣ်ဖဲန့ၣ်န့ၣ်.